တနံၤညါအံၤန့ၣ် ယကအဲၣ်ဒိးတဲဘၣ်ဃးလၢ အဝဲဒၣ်ဘၣ်ဃးလၢ EAO န့ၣ် ပှၤဖီၣ်တၢ်စုကဝဲၤလၢ ပတဲမးလၢအိၣ်လၢကီၢ်မၠဲၣ်မၣ်အပူၤန့ၣ်, ကီၢ်မၠဲၣ်မၣ်အပူၤန့ၣ် ဘျီပကိးလၢကီၢ်ပ့ၤယီၤန့ၣ်, အဝဲဒၣ်အိၣ်တဘျုးဒူၣ်ညါအဃိန့ၣ် ပကထံၣ်လၢပှၤဆှၢတၢ်ဂီၤတၢ်ဖှီၣ်တခါ ဘၣ်ဃးလၢအဂံၢ်အဘါခါန့ၣ် ယအဲၣ်ဒိးတဲပျး, အဝဲဒၣ်အဂၤတမံၤန့ၣ် အတဲမ့ၢ်ဒၣ် general knowledge လီၤ. တမ့ၢ်လၢ ယတဲလၢ detail ဘၣ်ဒီး ယတသ့ၣ်ညါလၢ detail ခဲလၢာ်ဘၣ်. အဃိန့ၣ် ယကတဲပျးဘၣ်ဃးလၢအဂံၢ်အဘါန့ၣ် အဝဲပာ်ဖျါထီၣ်ဝဲတၢ်တခါမ့ၢ်လၢဘၣ်မနုၤဃိလၢ ယထံၣ်လၢအလီၤလၢယဂီၢ်န့ၣ် လီၤ interesting မး. အဝဲန့ၣ် ခိၣ်တိတချုးလၢယတဲဘၣ်ဃးဒီးလၢပှၤဖီၣ်တၢ်စုကဝဲၤတၢ်ဂံၢ်ဘါဘၣ်န့ၣ်, အဝဲအံၤန့ၣ် ပကကွၢ်ဝဲဒၣ် ဘၣ်ဃးဒီးလၢ တၢ်ပတုာ်တၢ်ခး NCA န့ၣ် ပှၤကိးလၢ NCA န့ၣ်, NCA န့ၣ် အဝဲဒၣ်အ draft တဘ့ၣ်န့ၣ် ယလဲၤဟံးန့ၢ်ဝဲဒၣ်လၢ peace process overview တၢ်န့ၣ်, အဝဲန့ၣ် ပာ်လီၤဝဲဒၣ်လၢ ခီမီန့ၣ် သုကနၢ်ဟူဘၣ်ဝဲ GRCM, UNFC, မ့ၢ်လီၤန့ၣ် သုကနၢ်ဟူဝဲဒၣ် DEU, PPSD, PPWTC အဝဲန့ၣ် အ peace process ဝဲန့ၣ် တဂၤလၢယတၢ်ထံၣ်န့ၣ် ဘၣ်ဒီး very very complicated လီၤမးနီၤ. အဃိန့ၣ် အဝဲန့ၣ် အဃိန့ၣ် အဝဲန့ၣ် ပှၤကဘၣ်တဲပျးလီၤတံၢ်လီၤဆဲး ပှၤလၢအမၤတၢ်ဒိၣ်န့ၣ်မး. ယဲဒၣ်ယတမၤ peace process ဘၣ်ဒီး ယတနၢ်ပၢၢ်ဘၣ်န့ၣ် ယကွၢ်ပျးလၢအဝဲအ diagram လၢအ blueprint ဝဲန့ၣ် ပှၤ very complicated တခါအံၤလီၤ. အဃိန့ၣ် ဘျီခီပနၢ်ဟူယၤသိးလၢ GMC ဒီး ဘျီခီကဲကဲယၤသိး ပနၢ်ဟူလၢ UPDJC ဒီး အဝဲန့ၣ် ခီမီန့ၣ် အတၢ်န့ၣ်အိၣ်တဘျုးတဘျုးဆီညါမး. အယၤသိးလၢမၤဝဲဒၣ်လၢ ကသိးလၢကိးဝဲဒၣ်လၢ 21st century ပလီၢ်သးန့ၣ် ကိးလၢ UPC ဒီးတၢ်ဒ်န့ၣ် ခီမီန့ၣ် တၢ်န့ၣ်အိၣ်တဘျုးခါ မ့ၢ်ကွၢ်လၢပျးဝဲလၢပျၢ်ခိၣ်န့ၣ် တၢ်န့ၣ် လဲၤထီၣ်ဖဲအံၤ လဲၤထီၣ်ဖဲအံၤ ဟဲလီၤဖဲအံၤ ဟဲဃီၤဖဲအံၤ အတၢ်န့ၣ်ဟဲကစံၣ်ဝ့ၤဝီၤဖဲအံၤ Peace Commission ဟဲတုၤလၢ State Council အိၣ် ဟဲလီၤ UPDC လီၤ က့ၤ submit လၢ Parliament ဘျီန့ၣ် ဟဲထီၣ်လၢတၢ်ဖီခိၣ်ဖဲအံၤ အတၢ်န့ၣ်အိၣ်တဘျုးခါညါမးနီၤ. နာ်က့ဒီး ယဲဒၣ်ယနၢ်ပၢၢ်ခဲလၢာ်ဘၣ် ယမၤ peace process ဘၣ် ယတကဲပှၤလၢအမၤ peace process ဘၣ်ဒီး ခီမီန့ၣ် အဃိန့ၣ် ဝဲနမ့ၢ်ကွၢ်လၢကွဲးဒၣ် foreign donor အိၣ်တခါဝဲဘၣ်ဃးလၢတၢ်ကျိၣ်စ့ အဝဲန့ၣ်လၢ JCB, EAO လီၤဒီး government အခီမီမ့ၢ်ကွၢ်လၢ foreign donor ဝဲန့ၣ် ခီမီန့ၣ် စ့န့ၣ်န့ၢ်ဝဲတဂၤတဝး, ယဆိကမိၣ်တၢ်လီၤ တမ့ၢ်လီၤ ယတသ့ၣ်ညါဘၣ်, အဝဲမၤဝဲယဲလဲၣ်ဒ်တကျၢၤဘၣ်, နာ်က့မ့ၢ်ကွၢ်လၢဟီၣ်ခိၣ်အီၤဝဲန့ၣ် peace process ဝဲန့ၣ် ကလဲၤဝဲဒၣ် အိၣ်ဖှိၣ်ဝဲဒၣ် ခိၣ်ဒိဟ့ၣ်ဝဲဖဲ 21st century ပလီၢ်န့ၣ် မ့ၢ်ဝံၤလီၤန့ၣ် အတၢ်န့ၣ်လဲၤက့ၤဝဲဖဲဖဲအံၤ အိၣ်ဒၣ်လၢ working committee ဖဲအံၤ အိၣ်ဒၣ် political, economic, social security ဒီး land, environment ခီမီတၢ်န့ၣ်ဟဲလီၤဝဲတဆီတဆီန့ၣ် တၢ်ဝဲအံၤ ယဆိကမိၣ်န့ၣ် အဝဲဒၣ် ပှၤမ့ၢ်ဟ့ၣ်ဝဲ presentation ဘၣ်ဃးတၢ်ဂ့ၢ်တခါအံၤ လီၤတံၢ်လီၤဆဲးတဂၤဒီး ပကသ့ၣ်ညါထီၣ်မးနီၤ. နာ်က့ခဲဒုး ယဲဒုးယတသ့ၣ်ညါဘၣ် နာ်က့လၢယကွၢ်ဝဲဒၣ် ဟီၣ်ကဝဲဒၣ် အဝဲ peace process တၢ်ဂ့ၢ်တၢ်ကျိၤဝဲဒုး very complicated တခါအံၤလီၤ. အဃိန့ၣ် ဘၣ်လဲၤဝဲဒၣ်တဘျုးဆီကွ့လံ ပာ်ကၢ်ကယၢ်ပာ်အံၤလီၤ. အဝဲန့ၣ်ဘၣ်ဃးလၢ peace process အဝဲဒၣ်တၢ်ဂ့ၢ်တခါအံၤ အဝဲဟီၣ်ခိၣ်ဂီၤဝဲမး. အဝဲန့ၣ် 21st century ဝဲဒုး အဒိ အစၢကံမ့ၢ်တကဲဘၣ်လၢပဒိၣ်ဘၣ်ဒီး ယဆိကမိၣ်ဝဲကဆီတလဲသးသ့မး မ့ၢ်ဝဲလၢ သ့စ့ဆၢကတီၢ်န့ၣ် အဝဲဒၣ်တအိၣ်ဘၣ်အဃိန့ၣ် အဝဲန့ၣ်ဘၣ်ဃးလၢ peace process တၢ်ဂ့ၢ်ဝဲတခါ အဝဲဘၣ်အတၢ်တဘ့ၣ် အဝဲ တဲပှဲၤအံၤလီၤ. ယသ့ၣ်ညါဘၣ် သ့ၣ်ညါဒီဒူၣ်ဒီထၢဘၣ်တၢ်ဂ့ၢ်တဖၣ်ဒုး မ့ၢ်လၢတၢ်ဒီဒူၣ်ဒီထၢလီၤအဃိန့ၣ် ဆူညါခါဒီး ဆူညါတခါဒီးန့ၣ် အဝဲန့ၣ်ဘၣ်ဃးလၢယတဲမုၢ်ကီၢ်န့ၣ် ယတဲလၢဘၣ်ဃးလၢယမ့ၢ်လၢယ focus ဃီတနံၤညါ ယတဲဘၣ်ဃးလၢပှၤဖီၣ်တၢ်စုကဝဲၤအဂံၢ်ဘါအဃိန့ၣ် ဖဲန့ၣ်ထံၣ်ဝဲဒၣ်ပယီၤကီၢ်န့ၣ် နီၢ်ကီၢ်ပှၤဖီၣ်တၢ်စုကဝဲၤန့ၣ် အိၣ်အဒိၣ် 20 ဘျဲၣ်န့ၣ် ခဲခဲန့ၣ် ပှၤတမၤန့ၢ်ဝဲ list တခါအံၤ ပှၤဖီၣ်တၢ်စုကဝဲၤလၢအဂံၢ်ဘါန့ၣ် အိၣ်ထီၣ်ညါမး တမ့ၢ်လၢဒီဒူၣ်ဒီထၢအဂံၢ်ဘါန့ၣ် ပှၤအိၣ်ထီၣ်အလီၢ်အကျဲ အဖဲဒၣ်ဒိယၤသိးလၢကိးဝဲဒၣ် KN အဝဲဒၣ် KNU န့ၣ် KNU န့ၣ် အိၣ်ဝဲဒၣ် ကဲပြဲး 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 ဟဲလီၤဝဲတုၤလၢတၢ်နၢၣ်ထံးလဲၣ် အဝဲကွဲးလီၤဝဲတကွဲး တကွဲး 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 အဝဲန့ၣ် ဒ်သိးလၢ NDAA န့ၣ် အိၣ်ဝဲလၢအံၤ ကဖိစါယၤလၢ ဒ်သိးလၢ ဝးန့ၣ် အိၣ်ဝဲဒၣ်ဖဲအံၤ ဒီးအိၣ်ဟဲဝဲတုၤလၢအံၤ ဝးန့ၣ်ညါအံၤမး အခီမီန့ၣ် အဝဲကွၢ်ဝဲဒၣ်ပှၤလၢအဖီၣ်စုကဝဲၤသ့ၣ်မန့ၣ် အိၣ်တၢ်လီၢ် နာ်က့ပှၤဖီၣ်တၢ်စုကဝဲၤတဒူၣ်ဒီးတဒူၣ်န့ၣ် အပျၢ်ဝဲလၢတၢ်လီၢ်တၢ်လီၢ်လၢက control ဝဲလၢကအိၣ်ဒီးခူဝ့ၢ်န့ၣ် တအိၣ်ကိးဒူၣ်ဒဲးဘၣ်. မ့ၢ်ဝဲလဲၣ် ပှၤတနီၤနီၤန့ၣ် ဖီၣ်တၢ်စုကဝဲၤဘၣ်ဆၣ်န့ၣ် အိၣ်ဒီးကစၢ်ခူကစၢ်ဝ့ၢ်ပၢလီၤဝဲဒၣ်ခဲလၢာ်လီၤ. နတနီၤနီၤန့ၣ် အိၣ်ဘၣ် အိၣ်ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးလီၤ. အဝဲန့ၣ် ဖီၣ်တၢ်စုကဝဲၤန့ၣ် ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးလီၤ. ဆူညါတခါဒီး အဝဲ ပှၤတဂၤအံၤမၤဝဲဒၣ်တၢ်တဘ့ၣ်န့ၣ် လၢ 2016 နာ်က့ ဘၣ်ဆၣ်နာ်က့န့ၣ် ယဆိကမိၣ်န့ၣ် အတၢ်ဂ့ၢ်တၢ်ကျိၤန့ၣ် မ့ၢ်တဘၣ်ဝဲဒၣ်အမျးကယၤပှဲၤပှဲၤနာ်က့ အမျးကယၤ 70 န့ၣ်မးလီၤ. ပာ်ဖျါထီၣ်ဒၣ်ပှၤဂံၢ်ပှၤဘါအိၣ်တဒူၣ်တဒူၣ်အဂံၢ်ဘါန့ၣ် အဃိန့ၣ် ပမ့ၢ်ကွၢ်ခဲခဲန့ၣ် ပှၤဂံၢ်ပှၤဘါန့ၣ် တဒူၣ်တဒူၣ်န့ၣ် တၢ်လၢတၢ်ဂီၤဂီၤတဒူၣ်န့ၣ် ကဲဝဲဒၣ်ဝး, ဝးန့ၣ် အဂံၢ်ဘါန့ၣ်အိၣ်ဒိဒူၣ်လီၤ နကွၢ်ဖဲဖဲန့ၣ်. အဝဲန့ၣ် ပှၤသုးဖိတဂၤန့ၣ် represent ဝဲဒၣ်အဂၤ 200 မ့ၢ်နီၤ. အဃိန့ၣ် ပမ့ၢ်ကွၢ်ခဲန့ၣ် တၢ်လၢပှၤမၤဝဲတၢ်ပတုာ်တၢ်ခးခဲအံၤန့ၣ် ပထံၣ်ဧါ တၢ်လၢ bilateral ceasefire န့ၣ် ခီမီပှၤတဖှဲးန့ၣ် မၤတၢ်ပတုာ်တၢ်ခးလီၤ. တၢ်ပတုာ်တၢ်ခးလၢ ခီမီန့ၣ် လၢပူၤကွံာ်န့ၣ် တဲတဘျီလၢဘၣ်ဃးလၢ state level တမၤဝဲဒၣ်လီၤ. State level မ့ၢ်ဂ့ၤ မၤဝဲဒၣ်လၢကိးဝဲဒၣ်လၢ bilateral ceasefire န့ၣ် ခီမီလၢခံဒူၣ်ဘၢၣ်စၢၤန့ၣ်မၤဝဲ, ခီမီအသုသ့ၣ်ဒီးပယီၤဘၢၣ်စၢၤန့ၣ် မၤဝဲလိၤလိၤလီၤ. အဝဲဒၣ် မၤဝဲတၢ်ပတုာ်တၢ်ခးလီၤ. ဘၣ်ဆၣ်တ sign NCA ဘၣ်. လၢတဒူၣ်န့ၣ် sign NCA, မၤဝဲ bilateral ယ sign NCA ယဝဲန့ၣ် ပှၤတဒူၣ်ဃီန့ၣ် ပမ့ၢ်ကွၢ်ဂ့ၤန့ၣ် ပာ်ဖှိၣ်လိာ်သးဒီဒူၣ်ဒီထၢနာ်က့န့ၣ် အဂံၢ်ဘါန့ၣ် တအါထဲသိးပှၤတဒူၣ်အံၤဘၣ်. မ့ၢ်ဂ့ၤဘျီန့ၣ် လၢအဂၤတမံၤန့ၣ် ပှၤလၢတဒူၣ်အံၤန့ၣ် တမၤတၢ်ပတုာ်တၢ်ခးဘၣ်ဝဲအံၤ, တမၤ bilateral ဘၣ် တမၤ NCA လၢၤဘၣ် တၢ်ဒူၣ်န့ၣ် အဝဲအိၣ်လၢတၢ်ချၢ, ပှၤအိၣ်လၢတၢ်ချၢတဒူၣ်အံၤဒီး ပှၤအိၣ်လၢပှၤခံဒူၣ်အံၤန့ၣ် အဝဲမၤသကိးတၢ်, အမၤသကိးတၢ်အဃိန့ၣ် အဂံၢ်ဘါခံဒူၣ်န့ၣ် မ့ၢ်ပာ်ဖှိၣ်န့ၣ် အဂံၢ်ဘါဒီဒူၣ်လီၤ. အဂံၢ်ဘါဒီဒူၣ်, နာ်က့ပှၤလၢတဒူၣ်ဟီဒုန့ၣ် အိၣ်ဝဲလီၤဆီ, တမၤသကိးတၢ်ဒီးပှၤလၢခံဒူၣ်ဘၣ်. အဃိန့ၣ် အဂံၢ်ဘါန့ၣ် တဂၤ, အဃိန့ၣ် ပှၤအိၣ်လၢတဒူၣ်န့ၣ် ပကထံၣ်လီၤယဲသိးလၢ ပှၤလၢအဂံၢ်ဘါအါကတၢၢ်ဖဲန့ၣ် အိၣ်ဝဲဒၣ်ယိၤဒိၣ်, ယိၤဒိၣ်န့ၣ်အါကတၢၢ်လီၤ. ခံဒူၣ်ဒူၣ်န့ၣ် ကိး KNU လၢလီၤဂာ်လၢ KNU ဒီး DKBA န့ၣ် ပာ်ဝဲတဒူၣ်ဃီလီၤ. မ့ၢ်ဝဲလၢတၢ်ခီဖျိကဲပှၤကညီလၢဝဲဒၣ်ပယီၤကၠိဖိ ပယီၤကၠိဖိရဲၣ်ဒၣ် မ့ၢ်အသုးသံဝဲဝဲရဲၣ် အိၣ်ဒၣ် ဟးနုာ်လီၤလၢပှၤကျါဟးဃုန့ၢ်ပှၤလၢနတဂၤနတဂၤ, ဒီး ချင်း ခီမီန့ၣ် ပှၤလၢတဒူၣ်န့ၣ် ပမ့ၢ်တဲလၢအဂံၢ်ဘါန့ၣ် တအိၣ်တဒိၣ်တထီဘၣ်မး အိၣ်ဒၣ်တစဲးတမှဲၤအဃိန့ၣ် အသုသ့ၣ်န့ၣ် အဝဲမၤဝဲဒၣ် အဝဲ NCA န့ၣ် အခီမီန့ၣ် ယဆိကမိၣ်န့ၣ် လၢတၢ်ဂ့ၢ်ဝဲန့ၣ် ပာ်လီၤလၢအဂံၢ်ဘါတပာ်ဘၣ် အဂံၢ်ဘါတဆူၣ်ဘၣ်အဃိန့ၣ် ပာ်လီၤ. မ့မ့ၢ်လၢပှၤလၢဒူၣ်ဃီဒီးဂံၢ်ဘါဂ့ၤမး ဂံၢ်ဘါဂ့ၤ အဃိဒီးပတဲလဲၣ် ဒီးလၢပှၤလၢဂံၢ်ဘါဂ့ၤမဲာ်ညါန့ၣ် ပှၤတဒူၣ်အံၤ အိၣ်ဒီးကစၢ်ခူကစၢ်ဝ့ၢ်တနီၤနီၤန့ၣ် အိၣ်ဒီးကစၢ်ခူကစၢ်ဝ့ၢ် အိၣ်ဒီးကစၢ်တၢ်လီၢ် သုးတၢ်လီၢ်လၢပကိးလၢ ပယီၤမ့ၢ်ထီၣ်နၤခံလါသၢလါနၤ တၢ်ဂ့ၢ်ကီတအိၣ်ဘၣ်ခးန့ၣ်လီၤ. ခီမီအိၣ်ဒီးတၢ်လီၢ်တၢ်ကျဲဂ့ၤဝါဝါ, ခီမီန့ၣ် အိၣ်ဒီးပှၤလၢကခးတၢ်လၢစဲးပြဲးအီၤဒီး အိၣ်ကပှၤလၢအတၢ်လီၢ်တၢ်ကျဲသုးတၢ်လီၢ်လၢ ပတဲမးလၢကျၢၤကျၢၤန့ၣ်အိၣ်လီၤမး. မ့ၢ်ပှၤလၢတဒူၣ်ဃီန့ၣ် အတၢ်လီၢ်တၢ်ကျဲလၢကျၢၤကျၢၤတအိၣ်ဘၣ်. ပတဲလဲၣ် ပှၤလၢတဒူၣ်ဃီန့ၣ် အိၣ်ဒၣ်တၢ်လၢဟးအိၣ်ဝဲလၢပြဲးလၢန့ၣ်ပြဲး, အဝဲဒၣ်ပှၤလၢ စဲဝဲဒၣ် NCA တဒူၣ်ဃီန့ၣ် ပတဲလဲၣ်လၢအတၢ်လီၢ်န့ၣ် အိၣ်ဝဲဒၣ်လၢစဲးလၢန့ၣ်စဲး, အိၣ်ဝဲလၢတပြဲးလၢန့ၣ်တပြဲးလီၤမး. မ့မ့ၢ်လၢတဒူၣ်ဃီဒီး အိၣ်ဒီးတၢ်လီၢ်တၢ်ကျဲ အိၣ်ဒီးခူဝ့ၢ်, အိၣ်ဒီးတၢ်ပၢတၢ်ပြးဒၣ်ဝဲဒီး အတၢ်လီၢ်န့ၣ် ကကနးနးမး, ပယီၤမ့ၢ်ထီၣ်န့ၣ် ကလီကလီတညီဘၣ်, မး ဖိစါယဲန့ၣ်မးနီၤ. အဃိန့ၣ် ကလဲၤဆူညါတစဲးဒီး အဝဲန့ၣ် ပှၤလၢအဖီၣ်တၢ်စုကဝဲၤလၢပှၤလၢအဖီၣ်တၢ်စုကဝဲၤ ပှၤလၢဒုးထီဒါဝဲပယီၤပဒိၣ်လၢ ပယီၤကီၢ်န့ၣ် ပှၤလၢ အလဲၤထီၣ်လဲၤထီကတၢၢ်ဒီးအဂံၢ်ဘါဂ့ၤကတၢၢ်ဒီးလၢ ပမ့ၢ်တဲမးလၢတၢ်ကတိၤလၢလၢာ်န့ၣ် follow အမၤပိာ်ထွဲဝဲဒၣ် ဘၣ်ဃးလၢတၢ်ကသူၣ်ထီၣ်ဝဲထံကီၢ်မ့ၢ်ဂ့ၤ တၢ်ကသူၣ်ထီၣ်ဝဲဒၣ် အဝဲဒၣ် ပကိးလီၤဝဲကိးလီၤ autonomy န့ၣ် မ့ၢ်ဒၣ်ဝးလီၤ. အဝဲန့ၣ်ဝးတဘ့ၣ်လီၤ လၢအဂၤဒၣ်န့ၣ်တအိၣ်ဘၣ်. တၢ်လၢဝးန့ၣ်အိၣ်ဒီးထံကီၢ်နီၣ်တယၢ် အိၣ်ဒီးသုးနီၣ်တယၢ် အသုးနီၣ်တယၢ်မ့ၢ်တဘျီဃီန့ၣ် ပှၤကိးလၢ ထံကီၢ်တၢ်ပနီၣ် အဝဲန့ၣ် ဝးတၢ်အိၣ်လၢလၢပှဲၤပှဲၤလီၤ. ဘၣ်ဃးလၢပှၤလၢအဖီၣ်တၢ်စုကဝဲၤလၢအဂၤဒၣ်န့ၣ် တၢ်တအိၣ်နီတဂၤဘၣ်. ပှၤလၢအဖီၣ်တၢ်စုကဝဲၤလၢအဂၤန့ၣ် ဝးန့ၣ်အိၣ်ဒီးထံကီၢ်နီၣ်တယၢ် အိၣ်ဒီး အဝဲအထံကီၢ်တၢ်ပနီၣ်လီၤ. အဝဲန့ၣ်အိၣ်လီၤတံၢ်လီၤဆဲး ဝဲန့ၣ် အိၣ်ဒီးဟီၣ်ခိၣ်ဂီၤလီၤတံၢ်လီၤဆဲးဘၣ်ဒံး. အဃိန့ၣ် အိၣ်ဒီးတၢ်ပၢတၢ်ပြးလီၤတံၢ်လီၤဆဲးဘၣ်ဒံးအတၢ်န့ၣ် မ့မ့ၢ်ပှၤလၢအဖီၣ်တၢ်စုကဝဲၤလၢအဂၤဒၣ်န့ၣ် တအိၣ်ဘၣ်. အိၣ်ဒၣ်တၢ်အတၢ်ကရၢကရိဒီးအသုးတဘျီတခီၣ်န့ၣ် အိၣ်ကၢလိာ်ထဲအတၢ်ကရၢကရိတခါယဲန့ၣ်မးနီၤ. အဝဲန့ၣ်ဝးန့ၣ် အဝဲန့ၣ် ကဲပှၤတဒူၣ်လၢအဂ့ၤကတၢၢ်လီၤ. အတၢ်ပၢတၢ်ပြး အတၢ်ရဲၣ်တၢ်ကျဲၤ ပတဲလဲၣ်အဝဲန့ၣ် အဂ့ၤကတၢၢ်လီၤမး မတဲလဲၣ် ပှၤလၢအဂၤဒၣ်န့ၣ် ထဲန့ၣ်တဲဘၣ်. အဃိန့ၣ် ဝးအီၤန့ၣ် ကၢ်သိးလၢမုၢ်ကီၢ်ပှၤတဂၤပာ်ဖျါဝဲန့ၣ် ဝးန့ၣ်အသုးန့ၣ် လၢကစၢ်ဒၣ်ဝဲန့ၣ် အိၣ်ဝဲဒၣ် 2000, နာ်က့လဲၣ် ပှၤမၤသကိးတၢ်ခဲလၢာ်ကၠီပျီန့ၣ် ဝးန့ၣ်အသုးန့ၣ် ကထီၣ်ဘးဝဲဒၣ်လၢ 4000 ဘျဲၣ် 5000 မး. မ့ၢ်လဲၣ်လၢဝးဖီလာ်န့ၣ် ပှၤလၢအမၤသကိးတၢ်အိၣ်တဘျုးဒူၣ်ညါ အဝဲန့ၣ်ဆူညါတခါဒီး အဝဲဝးန့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အဝဲန့ၣ် ကီၢ်ပယီၤန့ၣ် ယဝးန့ၣ် အိၣ်ဝဲဒၣ် 200 ဝးအတၢ်လီၢ်န့ၣ် အဝဲန့ၣ် ဝးဟီၣ်ခိၣ်ဂီၤန့ၣ် interesting လီၤ. အဝဲတၢ်လီၢ်ဟဲအိၣ်လၢတက့ၢ်ဒီး ဟဲအိၣ်လၢတက့ၢ်အံၤ ယဆိကမိၣ်မးတဘၣ်ဘၣ်. အဃိန့ၣ် မ့ၢ်တၢ်လၢခါလၢလီၤကမၣ်ကမၣ်လီၤ. ဆူညါတခါဒီး အဝဲန့ၣ် ဝးဝ့ၢ်, ဝးယဲသိးယတဲမုၢ်ကီၢ်လီၤ ဝးန့ၣ်ကဲဝဲပှၤဖီၣ်တၢ်စုကဝဲၤတဖုလၢအိၣ်ဒီး ပမ့ၢ်တဲတၢ်ကတိၤလၢအိၣ်ဒီးပဒိၣ်ပပှၢ် အိၣ်ဒီးထံကီၢ်နီၣ်တယၢ် အိၣ်ဒီးထံကီၢ်တၢ်ပနီၣ်ခဲလၢာ်ကၠီပျီလီၤ. ဒီးအိၣ်ဒီးကစၢ်ဝ့ၢ်လၢကစၢ်ပၢလီၤသး, ပအိၣ်လၢကစၢ်ဝ့ၢ်ကစၢ်ပၢလီၤသးခဲခဲလၢာ် ကီ ခီလီၤဝဲသူဝဲ completely န့ၣ် ကစၢ်ပၢလီၤသးခဲလၢာ်လီၤ. အဝဲတဘၣ်ထွဲဒီးပယီၤပဒိၣ်နီတစဲးဘၣ်. ပကစၢ်ပၢသးခဲလၢာ်လီၤ. ဒီးအဝ့ၢ်ခိၣ်န့ၣ် ကိးဝဲလၢ ပၣ်ဆၣ် မ့ၢ်နီၤ. အဝဲန့ၣ် ပၣ်ဆၣ်န့ၣ် ဘျီကိးလၢ ပၣ်ဆၣ်, ပၣ်ဆၣ် မ့ၢ်နီၤ. အဝဲန့ၣ်အဝ့ၢ်ခိၣ် အဝ့ၢ်လၢအဂၤဆံးဆံးဖိဆံးဆံးဖိန့ၣ် အိၣ်ဒံးအတၢ်န့ၣ် အဃိန့ၣ် အဝဲန့ၣ်ဝးဝဲမ့ၢ်နီၤ. အဝဲန့ၣ် ဆူညါတခါဒီး ဆူညါတခါဒီး ပှၤလၢခံဒူၣ်တဒူၣ်န့ၣ် KIA ဒီး KIO, KIA ဒီး KIO န့ၣ် အထံကီၢ်နီတယါတအိၣ်ဘၣ်, အထံကီၢ်တၢ်ပနီၣ်တအိၣ်ဘၣ်, နအိၣ်ဝဲလၢတၢ်ကရၢကရိ အတစ့ၢ်အိၣ်ဒီး အဝဲ အသုး, အတၢ်ကရၢကရိအသုး နီတယါန့ၣ်အိၣ်မး, နလၢထံကီၢ်နီတယါ ထံကီၢ်အတၢ်ပနီၣ်တအိၣ်ဘၣ်. နာ်က့ KIA နာ်က့န့ၣ် အိၣ်ဒီးကစၢ်တၢ်လီၢ်ယဲၢ်, အိၣ်ဒီးကစၢ်တၢ်လီၢ် အိၣ်ဒီးကစၢ်ဝ့ၢ်လၢကစၢ်ပၢဝဲန့ၣ် အိၣ်ယဲၢ်လီၤ. အဝဲန့ၣ် အိၣ်ဒီးကစၢ်တၢ်လီၢ်လၢ ပတဲမးလၢဂၢၢ်ဂၢၢ်ကျၢၤကျၢၤလၢပယီၤမ့ၢ်ထီၣ်နာ်က့န့ၣ် ခးညီခံလါသၢလါလွံၢ်လါနာ်က့န့ၣ် တလီၤဘၣ် အိၣ်လီၤမးတၢ်လီၢ်န့ၣ် ကစၢ်သးဝးယဲၢ်လီၤအဃိန့ၣ် ပှၤတဒူၣ်ဂီၢ်န့ၣ် အဝဲန့ၣ် ပှၤတဒူၣ်န့ၣ် အတအိၣ်ဝဲဒၣ်လၢ NCA အပူၤဘၣ်. အဝဲန့ၣ် ဝးဝဲဒၣ်အံၤ အဝဲန့ၣ် ကဆ့တၢ်လီၢ်န့ၣ် အိၣ်ဝဲတၢ်ဖီခိၣ်အံၤန့ၣ် ကဆ့တၢ်လီၢ်ဝဲ, နာ်က့ကဆ့လၢကဆ့ပၢဘၣ်န့ၣ် အိၣ်ဝဲ ဖဲတၢ်နၢၣ်ထံးတခွ့တခီအံၤတစဲးဖိဖဲန့ၣ် ကဆ့အိၣ်ဖဲန့ၣ် အဝဲမ့ၢ်နီၤ ကဆ့အိၣ်ဝဲဒီးကစၢ်ဝ့ၢ်လၢကစၢ်ပၢဝဲန့ၣ် အိၣ်ဝဲန့ၣ်တဖျၢၣ် အဝဲန့ၣ် အဝဲန့ၣ်ဆူညါတခါဒီး အဝဲဝ့ၢ်လၢကဆ့ပၢဝဲဒၣ်န့ၣ် အဝဲန့ၣ် လၢစၢ်န့ၣ် အဝဲန့ၣ် အဝဲန့ၣ်ဆူညါတခါ, ဆူညါတခါဒီးန့ၣ် NDAA, NDAA နာ်က့န့ၣ် ကဲဝဲပှၤဖီၣ်တၢ်စုကဝဲၤတဒူၣ်လၢအိၣ်ဝဲဒၣ်လၢ အိၣ်ဒီးအတၢ်လီၢ်တၢ်ကျဲလၢဂၢၢ်ဂၢၢ်ကျၢၤကျၢၤ လၢပယီၤမ့ၢ်ထီၣ်ခးနာ်က့န့ၣ် ထီၣ်ခးကျီကျါတန့ၢ်ဘၣ်, အိၣ်ဒီးကစၢ်ခူကစၢ်ဝ့ၢ်လၢကစၢ်ပၢလီၤသးခဲလၢာ်အံၤလီၤ. Completely ဒ်သိးဝးလီၤ. နာ်က့တၢ်လၢ NDAA န့ၣ် အဝ့ၢ်န့ၣ် ပတဲလဲၣ် ပတဲမးလၢထဲသိးဒီးဝးလီၤ. မ့ၢ်လၢပှၤဒူၣ်န့ၣ် အိၣ်ဒီးကစၢ် တၢ်ကိးမံၤဒဲးလီၤ, တၢ်အိၣ်ကိးမံၤဒဲးလီၤ. ပတဲတၢ်ကတိၤလၢဒ်သိးပဒိၣ်တဖုကီၢ်တဘ့ၣ်လီၤ. နာ်က့န့ၣ် တမ့ၢ်ကီၢ်တဘ့ၣ်ဘၣ်, ကဲဝဲဒၣ်လၢဟီၣ်ကဝီၤလီၤဆီ. အဃိန့ၣ် နာ်က့လၢတၢ်လၢ NDAA န့ၣ် ပှၤသ့ၣ်တဖၣ်န့ၣ် အိၣ်ဒၣ် အတၢ်ကရၢကရိနီတယၢ်ဒီးအသုးနီတယၢ်န့ၣ် တခါဃီလီၤသူဝဲဒၣ်. အဝဲန့ၣ် ကိးဝဲဒၣ်လၢဟီၣ်ကဝီၤလီၤဆီအဃိန့ၣ် မၤတခါဃီလီၤ. မ့မ့ၢ်ဒ်သိးလၢယတဲမ့ၢ်လၢ မ့မ့ၢ်လၢဝးဒၣ်ဝဲန့ၣ် လီၤဆီဆီလီၤ. ဝးဒၣ်ဝဲန့ၣ် အမ့ၢ်အဲၣ်ဒိး လဲၤထီၣ်ဝဲဆူညါတပတီၢ်ဒ်လဲၣ်ဝဲန့ၣ်မး. မ့မ့ၢ်လၢပှၤတဒူၣ်အီၤဒီးအတၢ်န့ၣ်ဒုးတအိၣ်ဘၣ်. အိၣ်ဒၣ်တၢ်လၢဟီၣ်ကဝီၤဝဲန့ၣ် ဒီးကစၢ်ပၢဝဲန့ၣ် ဟီၣ်ကဝီၤဝဲန့ၣ် နီတယၢ်ဝဲန့ၣ် ဒီးဟီၣ်ကဝီၤသုးနီ အသုးတၢ်ပနီၣ်န့ၣ် သူဝဲတခါဃီလီၤ. အဝဲန့ၣ်ကိးလၢ NDAA မ့ၢ်နီၤ. အဝဲန့ၣ် NDAA န့ၣ် အိၣ်လၢတၢ်ဖီခိၣ်အံၤဒ်လဲၣ်, ယမ့ၢ်ကွၢ်ဟီၣ်ခိၣ်ဂီၤန့ၣ် NDAA မီကလၤန့ၣ် အိၣ်လူတၢ်နၢၣ်ထံးလၢန့ၣ် မီကလၤ မီကလၤအံၤ ကွၢ်တၢ် မီကလၤန့ၣ် အိၣ်ဝဲအဝ့ၢ်အိၣ်ဖဲဖဲအံၤ, အဝဲန့ၣ်မီကလၤအဝ့ၢ်အိၣ်ဖဲအံၤ, အဝဲန့ၣ်မီကလၤအဝ့ၢ်လၢပၢဝဲဒၣ်န့ၣ် NDAA န့ၣ် ပၢဝဲဒၣ်အဝ့ၢ်န့ၣ် အဝ့ၢ်န့ၣ်ကနၤလီၤ. အဝဲန့ၣ်အိၣ်ဒီးတၢ်ဖိတၢ်လံၤတၢ်ပီးတၢ်လီလၢလိၣ်ဘၣ်ဝဲန့ၣ် အိၣ်ဆိးခဲလၢာ်လီၤ. နကွၢ်လၢကါကျဲပူၤအိၣ်ဒီးကါတမီၢ်အံၤန့ၣ် အဝဲန့ၣ် ယဆိကမိၣ်န့ၣ် ပှၤရဲၣ်န့ၣ်လဲၤမၤကလီကလးတညီလၢၤဘၣ်. အဝဲဒၣ် အဝဲန့ၣ် NDAA, NDAA န့ၣ် အသုးအိၣ်တအါဘၣ်, ဘၣ်ဆၣ်သနာ်က့န့ၣ် အိၣ်ဒီးကစၢ်ဝ့ၢ်လၢကစၢ်ပၢဝဲ completely လီၤ. ဆူညါတခါအံၤ အဝဲ NDAA အဝ့ၢ်လၢမုၢ်နၤအီၤ နမ့ၢ်ကွၢ်န့ၣ် ယၤအဝဲန့ၣ် NDAA နာ်က့ NDAA န့ၣ် အဝဲ အမၤသကိးတၢ်ဘူးဒိၣ်န့ၢ်ဒံး, အမၤသကိးဒီးပယီၤန့ၣ် ဘူးဘူးတံၢ်တံၢ်လီၤမး NDAA အီၤန့ၣ် တဒ်သိးဝးဘၣ်, မ့မ့ၢ်ဝးန့ၣ် အိၣ်ဒီးဒ်စၢၤတကဲး, မ့မ့ၢ်လၢ NDAA ခီဒုး မၤသကိးဒီးပယီၤဘူးဘူးတံၢ်တံၢ်လီၤ, ဘၣ်ဆၣ်သနာ်က့ ကစၢ်ပၢဝဲလီၤ. မ့မ့ၢ်လၢဝးဒုး တမၤသကိးဒီးပယီၤဘူးတံၢ်တံၢ်ဘၣ်, ဝ့ၢ်ကစၢ်ပၢဝဲခဲလၢာ်လီၤ, အဝဲတၢ်လီၤဆီ, ဒ်သိး KIO KIA န့ၣ် အိၣ်ဒီးကစၢ်ဝ့ၢ်န့ၣ် ကစၢ်ပၢလီၤဆီလီၤ, တမၤသကိးဘူးဘူးတံၢ်တံၢ်ဘၣ်. အဝဲန့ၣ် အဝဲတၢ်လီၤဆီတခါမ့ၢ်နီၤ. အဝဲန့ၣ် ပမ့ၢ်ကွၢ်ဃဲၤဃဲၤန့ၣ် လၢတၢ်ပတုာ်တၢ်ခးယဲၢ်သီအံၤ လၢတဲပူၤလီၤအဃိန့ၣ် ခီဖျိ project အိၣ်လၢတၢ်ဖီလာ်အဃိန့ၣ် အိၣ်လၢတၢ်ဖီခိၣ်တဒူၣ်န့ၣ်အဃိန့ၣ် လၢပယီၤအဂီၢ်န့ၣ် တကဲတၢ်ဂ့ၢ်ကီလဲၣ်ကိၢ်ဘၣ်မး, အိၣ်ဒၣ်တၢ်လၢတရူး ဘှဲၣ်ခုၣ်ဘှဲၣ်ကဘၣ်ဝဲလီၤဒီးဝံၤလီၤ. အဃိန့ၣ် ယတဲလၢပူၤကွံာ်လီၤ, အဝဲဒၣ် ကီၢ်မံၤမၤတဘ့ၣ်အဖီခိၣ်တကုာ်ဒီး တရူးဟံးမူဒါဖီလာ်တကုာ်ဒီး Europe ဖဲန့ၣ် အမဲရကၤဖဲန့ၣ် ဟံးမူဒါ မၤသးဆီတဘ့ၣ်န့ၣ် ဟီၣ်ခိၣ်တကုာ် ဟီၣ်ခီၣ်တကုာ်လီၤ. အဃိန့ၣ် ဝဲပှၤကညီန့ၣ်အိၣ်လၢဖီလာ်ဒီး ပဘၣ်ဝဲလၢအမဲရကၤဒီး Europe ဒီးဟီၣ်ကဝီၤ, အဝဲန့ၣ် ဝဲတၢ်ဖီခိၣ်တဒူၣ်ဒီး ဘၣ်ဝဲဒၣ်လၢတရူး အဝဲန့ၣ် ခီမီကီၢ်တဘ့ၣ်ဒီးဝဲခံကုာ် အဝဲန့ၣ် ဆူညါတခါဒီး ဆူညါတခါဒီးန့ၣ် အဝဲန့ၣ် ပမ့ၢ်ကွၢ်အသးလၢ KNU နာ်က့န့ၣ် KNU န့ၣ် အဝဲဒၣ် အိၣ်ဝဲဒၣ်တၢ်ကရၢကရိတၢ်ပနီၣ် အိၣ်ဝဲဒၣ်သုးတၢ်ပနီၣ်လီၤ. အဃိန့ၣ် KNU နာ်က့န့ၣ် ထံကီၢ်နီတယါတအိၣ်ဘၣ်. အဝဲဒၣ် ပတဲလၢ ထံကီၢ်တၢ်ပနီၣ်တအိၣ်ဘၣ်. အိၣ်ဝဲဒၣ်ပှၤကညီနီတယါန့ၣ် မ့ၢ်အဲၣ်ဒိးတဲဝဲလၢထံကီၢ်နီတယါန့ၣ် ကဘၣ်တဲလီၤကဒါဝဲဒၣ် နီတယါဝဲ ကဲဝဲဒၣ်ထံကီၢ်နီတယါန့ၣ် ကဘၣ်မၤတဆီန့ၣ် အဝဲန့ၣ်တမၤဝဲဒံးဘၣ်တၢ်ဒ်န့ၣ်, တမၤဘၣ်အဃိန့ၣ် အိၣ်ဒၣ်လၢ KNU န့ၣ် အိၣ်ဒၣ်လၢ KNU တၢ်ပနီၣ် ဒီး KNU အသုးန့ၣ်တၢ်ပနီၣ်, အဝဲန့ၣ်ဒီး KNU ဒီးအခူဝ့ၢ်လၢပၢဝဲန့ၢ်ဒိၣ်ဒိၣ်နီတဖျၢၣ်ဘၣ်. အဝဲန့ၣ်ဒ်သိးယတဲမုၢ်ကီၢ်လီၤ အဝဲန့ၣ် နာ်က့အီၤဒီး ဟီၣ်ခိၣ်ဂီၤတဘ့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲကဒီးတဘျီလၢစံးဘျုးစံးဖှိၣ်ဘၣ် KNLA ဒိၣ်မး လၢစွဲလီၤန့ၢ်ပှၤဟီၣ်ခိၣ်ဂီၤတဘ့ၣ် အဝဲအံၤန့ၣ် မ့ၢ်ဒၣ်ခီၣ်တဃာ်တပတီၢ်လီၤ အဝဲ မ့ၢ်ဒၣ်မ့မ့ၢ်ဃီသွါတပတီၢ်လၢပကဘၣ်စဲးထီၣ်လီၤ အဝဲန့ၣ် အဝဲန့ၣ် ယဲသိးလၢတၢ်ပာ်ပနီၣ်န့ၣ် KNU န့ၣ် အသုးန့ၣ် ယမ့ၢ်ကွၢ် ယကွၢ်လၢပှၤမၤလီၤဝဲဒၣ် ပှၤဂံၢ်ပှၤဘါန့ၣ် KNU န့ၣ် ယနၢ်ဝဲဃဲၤဃဲၤန့ၣ် တၢ်ကအိၣ်ဝဲဒၣ် 7600 မး တဲဝဲဒၣ် အဝဲန့ၣ်မ့ၢ်ဒၣ် general knowledge လီၤ တၢ်လၢယတဲတနံၤညါအဃိန့ၣ် အဝဲဒၣ်မ့ၢ်ဒၣ် general knowledge လီၤမးနီၤ. အဃိန့ၣ် အဝဲအံၤက့ၤကွၢ်ကဒါလၢနီၣ်ဂံၢ်လၢအံၤန့ၣ် အဝဲန့ၣ်နီၣ်ဂံၢ်န့ၣ် ပှၤလၢတဖှဲးန့ၣ် ပှၤတဖှဲးန့ၣ် ယပာ်ဖှိၣ်ခဲလၢာ်ကၠီပျီန့ၣ် အသုးနီၣ်ဂံၢ်ဝဲဒၣ် 36000, လၢတဖှဲးယပာ်ဖှိၣ်လၢကၠီပျီန့ၣ် အသုးနီၣ်ဂံၢ်ဝဲ 17800, လၢတဖှဲးန့ၣ် အသုးနီၣ်ဂံၢ်ခဲလၢာ်ကၠီပျီန့ၣ် အိၣ်ဝဲဒၣ် 15600, အဃိန့ၣ် မ့ၢ်ပာ်ဖှိၣ်ပှၤခံဒူၣ်မ့ၢ်ပာ်ဖှိၣ်န့ၣ် အသုးန့ၣ်ကထီၣ်ဘးလၢ 50,000 ဘျဲၣ်မးနီၤ, အသုးအိၣ်လၢ 50,000 ဘျဲၣ်, အဝဲန့ၣ်ပှၤခံဒူၣ်, ပှၤခံဒူၣ်အံၤန့ၣ် အဝဲမၤသကိးတၢ်မးလၢယၤန့ၣ်, အဃိန့ၣ် အဝဲန့ၣ်မ့ၢ်ဒၣ် general knowledge လီၤ. အဃိန့ၣ် ပှၤထုးထီၣ်ဝဲဒၣ် တၢ်ဂီၤတခါအံၤန့ၣ် ဘၣ်ဃးလၢ Myanmar Peace Monitor ပှၤမၤတၢ်တခါဖးဂ့ၤညါ, မ့ၢ်လၢပသ့ၣ်ညါဝဲတၢ်ဂံၢ်တၢ်ဘါအဃိန့ၣ် ပယီၤန့ၣ်ကွၢ်န့ၣ် ပယီၤကသ့ၣ်ညါဝဲယဲၢ်လီၤ. အဃိန့ၣ် ပယီၤကွၢ်ဒၣ်အီၤ ပှၤဂံၢ်ဆူၣ်ဖဲလဲၣ်တဂၤ ပှၤဂံၢ်စၢ်ဖဲလဲၣ်တဂၤ, တဘျီတခီၣ်န့ၣ် ပှၤလၢအဂံၢ်မ့ၢ်စၢ်န့ၣ် ပှၤတ negotiate အိၣ်ဒီးဘၣ်, နဂံၢ်မ့ၢ်ဆူၣ်လံလီၤန့ၣ် ပှၤတ negotiate ဘၣ်. ဖျါလၢပှၤသ့ၣ်တဖၣ်အံၤအဂံၢ်ဆူၣ်လံအဃိန့ၣ် အတလိၣ် negotiate ဒီးပယီၤဘၣ်, ပယီၤန့ၣ်တအဲၣ်ဒိး negotiate ဒီးပယီၤအီၤယဲၢ်ဘၣ်. ခီဖျိနဂံၢ်ဆူၣ်အဃိန့ၣ် negotiate န့ၣ် ခီမီပယီၤမ့ၢ် negotiate န့ၣ်ကန့ၢ်စှၤအဃိန့ၣ် ပယီၤတခဲဒိၣ်ဒိၣ်ဘၣ်. မ့ၢ်လီၤနမ့ၢ်ကွၢ်ကဒီးလၢမူကီၢ် project ထံၣ်နာ်က့န့ၣ် project ဖးဒိၣ်ဖးထီထီၣ်န့ၣ် တဘၣ်လၢပှၤတဒူၣ်ဟီၣ်ကဝီၤဘၣ်, အလဲၤဘၣ်လၢပှၤဒူၣ်ဟီၣ်ကဝီၤလီၤ. အလဲၤဘၣ်ဝဲလၢပှၤဒူၣ်ဟီၣ်ကဝီၤန့ၣ် အိၣ်ဝဲဒၣ်ရခၢၣ် ရခၢၣ်ဖဲပၢ်မး, ရခၢၣ်ပၢ်အဃိန့ၣ် တအိၣ်လၢတၢ်ပျံၤတၢ်ခးနီတလိၣ်အစုဘၣ်အဃိန့ၣ် လၢပယီၤအဂီၢ်န့ၣ် တကဲတၢ်ကီတၢ်ခဲဘၣ်န့ၣ်. အဃိန့ၣ် ပယီၤန့ၣ် တအဲၣ်ဒိးပၢလီၤရခၢၣ်ဘၣ်န့ၣ် တၢ်ဂ့ၢ်ဝဲန့ၣ်ပၢ်လီၤ. ပယီၤန့ၣ်မ့ၢ်ပၢလီၤဝဲဒၣ်ရခၢၣ်န့ၣ် ပှၤမၤဝဲ project ဖးဒိၣ်ထီၣ်န့ၣ် ရခၢၣ်န့ၣ် ကန့ၢ်ဘၣ်ဝဲ ကျိၣ်စ့တခါခါမးန့ၣ် ကဘၣ်န့ၢ်ဘၣ်အဃိန့ၣ်, အဃိန့ၣ် ပယီၤန့ၣ် ထူဖျိးဝဲတၢ်ချၢဖဲ အဃိပှၤလၢဒူၣ်အီၤဒီး အ project ဖးဒိၣ်န့ၣ် အါတက့ၢ်အိၣ်လၢဟီၣ်ကဝီၤ, အိၣ်ဝဲခီပယီၤတခါခံခါအဃိန့ၣ် အဝဲန့ၣ် ကနၣ်ဃုာ်ဝဲအါစဲးမး, အဃိန့ၣ် ပုံစံယဲန့ၣ်မးနီၤ. အဃိန့ၣ် မ့ၢ်တဲတၢ်ကတိၤလၢလၢနတၢ်ခဲလၢာ်တက့ၢ်လီၤမး, အဃိန့ၣ် ဆီန့ၣ် နဘှဲၣ်လီၤဆၣ်ဒံးအါဒီးဒံးဘှါလီၤအဃိန့ၣ်, တၢ်ဂ့ၢ်ဝဲန့ၣ်လီၤ အဲၣ်ဒိးတဲန့ၣ်, အဝဲန့ၣ်မ့ၢ်ဒၣ် general knowledge လီၤ တနံၤညါအံၤ, အဃိန့ၣ် တၢ်ဘျုးလီၤနီၤ.